မ့ၢ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, ဖဲမုၢ်ကၢအဒုန့ၣ် ပတဲဘၣ်ဃးလၢသုးက့ခိၣ်တၢ်ဆီတလဲမ့ၢ်နီၤ, ဒီးယသးပ့ၤနီၣ်တဲဘၣ်ဃးလၢဒုးယၤခိၣ်တကပၤမ့ၢ်နီၤ, ဒုးယၤခိၣ်လၢသုးက့လွံၢ်နီၤ, သုးက့ဃု ဒီးသုးက့နွံတၢ်ဆီတလဲမ့ၢ်နီၤ, ခိၣ်နၢ်လၢအထီၣ်ဝဲဒၣ်ဒုးယၤခိၣ်လၢသုးက့သ့ၣ်တဖၣ်ဒုန့ၣ် ယကတဲဒုးသ့ၣ်ညါ update က့ၤန့ၢ်သုအါထီၣ်မ့ၢ်နီၤ. ဒီးပကလဲၤကဒါအံၤလၢသုးက့ဃု, သုးက့လွံၢ်မ့ၢ်နီၤ, သုးက့လွံၢ်လၢပှၤကထီၣ်ဝဲဒၣ်ဒုးယၤခိၣ်ခဲခဲအံၤန့ၣ် မ့ၢ်ဝဲဒၣ် သုးက့လွံၢ်န့ၣ်မ့ၢ်ဝဲဒၣ်လ့သ့နီၤ, သုးခိၣ် ဒုးယၤခိၣ်လ့သ့နီၤ, လၢအမ့ၢ်ဝဲဒၣ်သုးက့လွံၢ်ဒုးယၤခိၣ်လၢတၢ်ပာ်ပနီၣ်ကွံာ်အီၤဝံၤလံန့ၣ်လီၤ. ဒီးအဂၤတခါဒုန့ၣ် အဝဲဒၣ်လၢဒုးယၤခိၣ်လၢသုးက့ဃုနီၤ, ပကတဲသုးက့ဃုတကပၤဒုးယၤခိၣ်န့ၣ် ခဲခဲန့ၣ် ပှၤထီၣ်ဝဲဒၣ်ဒုးယၤခိၣ်ယၤနၤ လၢတၢ်သ့ၣ်ညါအီၤလၢ ထံကီၢ်ဟီၣ်ခိၣ်ဒီတဖျၢၣ်မ့ၢ်နီၤ. ဒီးအဂၤတခါဒုန့ၣ် လၢဒုးယၤခိၣ်နီၤ ဖိဒူနီၤ လၢသုးရ့ၣ် 101 သုးရ့ၣ် 101 သုးရ့ၣ်ခိၣ်နီၤ လၢခဲခဲန့ၣ်နီၤ ဘၣ်ဒုးကဲထီၣ်က့ၤအီၤလၢဒုးယၤခိၣ်လၢသုးက့နွံတကပၤလံန့ၣ်လီၤ. ဖဲမုၢ်ကီၢ်ဒ်ပတဲအသိးလီၤမ့ၢ်နီၤ သုးက့ခိၣ်နၢ်နီၤ လၢအလီၢ်လံၤသ့ၣ်တဖၣ်ဒ်အမ့ၢ်ဝဲဒၣ် သုးခိၣ်လ့မုၢ်မ့ၢ်ဂ့ၤနီၤ, သုးခိၣ်ကျၢၢ်ဖိလ့မုၢ်မ့ၢ်ဂ့ၤ, သုးခိၣ်ကျၢၢ်ဖိစးမံစ့ဖိမ့ၢ်ဂ့ၤနီၤ, ဝဲဒၣ်သုးခိၣ်ဖီဒိၣ်မ့ၢ်ဂ့ၤနီၤ လၢသုးက့လွံၢ် သုးက့ဃု ဒီးသုးက့နွံအလီၢ်အလၤန့ၣ်နီၤ ခဲခဲအံၤန့ၣ် ဘၣ်ဃးလၢသုးက့ခိၣ်န့ၣ် အမူဒါတအိၣ်နီတခါလၢၤဘၣ်န့ၣ်လီၤ. ဒီးမ့မ့ၢ်ပှၤထီၣ်ဝဲဒၣ်သုးက့ခိၣ်ကဲသးဖဲမုၢ်ကပတဲလီၤနီၤ စီၤဖိလ့နီၤ လၢအမ့ၢ်ဝဲဒၣ်သုးခိၣ်ကျၢၢ်ဖိ လၢသုးက့လွံၢ်တကပၤ, ဒီးမ့မ့ၢ်လၢ သုးက့ဃုနီၤ အကဲဝဲဒၣ် စီၤကိၣ်ထူမ့ၢ်နီၤ စီၤကိၣ်ထူနီၤ လၢကဲဝဲဒၣ်သုးခိၣ်ကျၢၢ်ဖိနီၤ ကဲဝဲဒၣ်သုးက့ဃုသုးက့ခိၣ်လံ. ဒီးမ့မ့ၢ်လၢသုးက့နွံသုးက့ခိၣ်န့ၣ် ဘၣ်တၢ် အဝဲဒၣ် ပာ်က့ၤအီၤဝဲဒၣ်လၢသုးခိၣ်ဒံကွဲၤအလီၢ်န့ၣ်လီၤ. မ့မ့ၢ်သုးခိၣ်ဒံကွဲၤအလီၢ်ဒုန့ၣ် ပှၤလၢကဲဒုးယၤခိၣ်န့ၣ် မ့ၢ်ဝဲဒၣ် စီၤဖိဒူမ့ၢ်နီၤ သုးရ့ၣ် 101 နီၤ, ကဲသးမ့ၢ်ပတဲဝဲဒၣ် စီၤဖိလ့နီၤ အဝဲဘၣ်မၤသကိးလၢအဒုးယၤခိၣ် ဒ်အမ့ၢ်ဝဲဒၣ်စီၤလ့သ့နီၤ, မ့မ့ၢ်လၢသုးက့ဃုနီၤ အသုးက့ခိၣ်စီၤကိၣ်ထူ အဒုးယၤခိၣ်န့ၣ် မ့ၢ်ဝဲဒၣ်စီၤဖိ စီၤယၤနၤနီၤ, ဒုးယၤခိၣ်ယၤနၤမ့ၢ်နီၤ, ဒီးအဝဲအဂၤတဂၤ မ့မ့ၢ်လၢသုးက့နွံအီၤဒုန့ၣ်နီၤ အကဲဝဲဒၣ် သုးက့နွံသုးက့ခိၣ် စီၤဒံကွဲၤနီၤ, လၢအမ့ၢ်ဝဲဒၣ် အဝဲဒၣ်ဒုးယၤခိၣ်လၢကထီၣ်ဝဲဒၣ်က့ၤအလီၢ်န့ၣ် မ့ၢ်ဝဲဒၣ် စီၤဖိဒူလၢတၢ်သ့ၣ်ညါအီၤလၢအမ့ၢ်ဝဲဒၣ်သုးရ့ၣ် 101 သုးရ့ၣ်ခိၣ် တဂၤစ့ၢ်ကီးန့ၣ်လီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤအီၤဒုဒီး လၢတနံၤညါအတီၢ်ပူၤအီၤဒုဒီး ဒ်သိးဒီးခိၣ်နၢ် ပဃုသ့ၣ်ညါဒီး တဲဒုးသ့ၣ်ညါပှၤအသိးအီၤဒုန့ၣ် မ့ၢ်ဒၣ်ပှၤသ့ၣ်တဖၣ်အံၤလီၤမ့ၢ်နီၤ. အဃိန့ၣ် အဝဲသ့ၣ်လၢအကျဲသနၢၣ်နီၤ ပမုၢ်လၢ်လၢကမၤဝဲလၢအဂ့ၤကတၢၢ် လၢတၢ်ပၢဆှၢတၢ်ဖံးတၢ်မၤနီၤ အဝဲဒၣ်လၢခီဖျိလၢသုးက့ခိၣ်နၢ်ခဲလၢာ် ထံၣ်ဝဲလၢပှၤသ့ၣ်တဖၣ်န့ၣ် လိၣ်ဝဲဒၣ်လၢတၢ်ပၢဆှၢနီၤ ခိၣ်နၢ်လၢသုးက့ခိၣ်နၢ်အလီၢ်မ့ၢ်ဂ့ၤနီၤ ဒုးယၤခိၣ်အလီၢ်မ့ၢ်ဂ့ၤန့ၣ်နီၤ တၢ်ဆၢတဲာ်ပာ်လီၤလၢသုးက့နွံက့အဃိန့ၣ်နီၤ ပတဲတဘၣ်ဘၣ် တၢ်ဝဲမ့ၢ်ဝဲဒၣ်ဒုးယၤအတၢ်ဃုထၢနီၤ ဘၣ်လၢ ဝဲဒၣ်သုးမုၢ်ဒိၣ်တၢ်ဃုထၢအဃိန့ၣ်မ့ၢ်နီၤ အဃိန့ၣ် အဝဲသ့ၣ်ဘၣ်တၢ်ပာ်ဒီးအီၤလီၢ်လၤနီၤ တၢ်သုးတၢ်က့ၤအလီၢ်လၤကိးဂၤဒဲးလံန့ၣ်လီၤ. အဃိန့ၣ် တၢ်ဂ့ၢ်ဒုးကအိၣ်ဒၣ်ပှဲၤလီၤ ပက update လိာ်သးပှဲၤလီၤနီၤ တၢ်ဘျုးဖးဒိၣ်.